လိာ်မုာ်နၤလၢ Karen Society of Nebraska, ယမံၤမ့ၢ်ဝဲနီၢ်ပပၢ်နီၤ. တနံၤညါအံၤ ပကဟဲတဲတၢ်ဂ့ၢ်ခိၣ်တီဘၣ်ဃးဒီး hearing loss in children နီၤ. Hearing loss in children နီၤ, ပှၤနၢ်တအၢလၢကဲထီၣ်သးလၢပှၤဖိသၣ်သ့ၣ်တဖၣ်နီၤ, မ့တမ့ၢ် တၢ်နၢ်ဟူတၢ်ဂ့ၢ်ကီအိၣ်သ့ၣ်တဖၣ်နီၤ, လၢဘၣ်ဃးဒီးပှၤဖိသၣ်အတၢ်နၢ်ဟူန့ၣ်, တနံၤညါအံၤ ပကဟဲတဲ, အဃိန့ၣ် ဝံသးစူၤ ကနၣ်တကိးနီၤ, မ့ၢ်ပကဘၣ်ပလီၢ်ဒ်လဲၣ် သုတဒိးန့ၢ်ဘၣ်, ပဖိသုတဒိးန့ၢ်ဘၣ်တၢ်သ့ၣ်တဖၣ်န့ၣ်တဂ့ၤ, ဒီးပကဘၣ်ယါက့ၤဒ်လဲၣ်, ပကြၢးဘၣ်မၤက့ၤဒ်လဲၣ်, ဒ်သိးဒီး ပကသ့ၣ်ညါဆိသ့ၣ်တဖၣ်နီၤ. အဃိန့ၣ် တနံၤညါအံၤ ပကဟဲကနၣ်သကိးနီၤ. Hearing loss န့ၣ်နီၤ အကဲထီၣ်သးသ့ဝဲဒီးပှၤကိးဂၤဒဲးလီၤနီၤ. အဝဲမ့ၢ်တၢ်နၢ်တအၢန့ၣ်မ့ၢ် မ့ၢ်ကဲထီၣ်သးဒီးပှၤန့ၣ် အဝဲပဖိသၣ်သ့ၣ်တဖၣ်န့ၣ်နီၤ အဝဲမၤဘၣ်ဒိဘၣ်ထံးဝဲ ဖိသၣ်သ့ၣ်တဖၣ်အတၢ်ဒိၣ်ထီၣ်ထီထီၣ်ဘၣ်ဃးဒီး တၢ်စံးတၢ်ကတိၤသ့ၣ်တဖၣ်နီၤ. ဘျီဒုဒီးတကးဒံးဘၣ်န့ၣ် မၤဘၣ်ဒိဝဲပဖိသၣ်တၢ်ဒိၣ်ထီၣ်ထီထီၣ်ဘၣ်ဃးဒီး တၢ်မၤလိန့ၢ်တၢ်လၢအကျိာ်သ့ၣ်တဖၣ်နီၤ. ခီပညီကျိာ်အိၣ်ဘျုးမျိုးညါ အဝဲသ့ၣ်မ့ၢ်အိၣ်ဒီးတၢ်ဂ့ၢ်ကီလၢအနၢ် တၢ်နၢ်ဟူဟီဒုဒီး အကမၤလိကျိာ်သ့ၣ်တဖၣ်ဒီး တသ့ဝဲဘၣ်န့ၣ်နီၤ. ဒီးတကးဒံးဘၣ်နာ်က့ အဝဲသ့ၣ်တၢ်ဂ့ၢ်ကီကအိၣ်ဘၣ်ဃးဒီး တၢ်ဒိၣ်ထီၣ်ထီထီၣ်ဘၣ်ဃးလၢတၢ်ရ့လိာ်မုာ်လိာ်သးဒီးပှၤဂုၤပှၤဂၤပှၤခိၣ်ပှၤဃၢၤသ့ၣ်တဖၣ်နီၤ. အဃိန့ၣ်န့ၣ် တၢ်လၢတၢ်နၢ်တအၢန့ၣ် မၤဘၣ်ဒိဝဲပဖိသၣ် တၢ်ဒိၣ်ထီၣ်ထီထီၣ်ဘၣ်ဃးဒီးတၢ်သ့ၣ်တဖၣ်န့ၣ်လီၤနီၤ. ပမ့ၢ်ဆိကမိၣ်နီၤ မိၢ်ပၢ်တနီၤနီၤမ့ၢ်ဆိကမိၣ်လၢပဖိန့ၣ် ဘၣ်သ့ၣ်သ့ၣ် အအိၣ်ဒီးတၢ်ဂ့ၢ်ကီလၢတၢ်နၢ်ဟူဧါန့ၣ် ပကြၢးဘၣ်လၢ လဲၤထံၣ်လိာ်သးဒီးကသံၣ်သရၣ်တထံၣ်ဃီနီၤ, တဘၣ်လၢအိၣ်ခိးဘၣ်နီၤ. အဝဲအိၣ်ခိးန့ၣ် အယူာ်ထီၣ်တၢ်ဆၢကတီၢ်အဃိန့ၣ် ကြၢးဘၣ်လၢလဲၤမၤ appointment ဒီးလဲၤထံၣ်လိာ်သးကသံၣ်သရၣ်တထံၣ်ဃီဒ်သိး ပကယါဘျါအီၤ ဘၣ်ဆၢဘၣ်ကတီၢ်ချုးတထံၣ်ဃီနီၤ. ဒီးတၢ်နၢ်ဟူ တၢ်နၢ်တအၢန့ၣ်နီၤ အဝဲမ့ၢ်တၢ်မနုၤလဲၣ် အကဲထီၣ်သးသ့ဒ်လဲၣ်နီၤ. တၢ်နၢ်တအၢန့ၣ် အဝဲကဲထီၣ်ဝဲသးသ့ဒီးပှၤကညီကိးဂၤဒဲးနီၤ. စးထီၣ်ထံဃီလၢအဝဲ နၢ်ကု အချၢမ့ၢ်ဂ့ၤ အပူၤမ့ၢ်ဂ့ၤ ဒီးအခၢၣ်သးမ့ၢ်ဂ့ၤ ဒီးလၢအဝဲအ nerve အထူၣ်အပျၢ်တကျါန့ၣ်မ့ၢ်ဂ့ၤ အမၤတၢ်မၤမ့ၢ်တဘၣ်ဘျိးဘၣ်ဒါ မ့ၢ်တမၤတၢ်မၤဒ်သိးသိးညီနုၢ်လၢအဝဲသ့ၣ်ကြၢးဘၣ်မၤအသိးန့ၢ်ဘၣ်န့ၣ် အမၤဟ့ၣ်နၢ်တအၢသ့ဝဲန့ၣ်လီၤနီၤ. ဒီးအ sign and symptom နီၤ အဝဲ တၢ်ပနီၣ်သ့ၣ် မ့ၢ်လၢ တၢ ခံ သၢ ဒီးအတၢ်ပနီၣ်သ့ၣ်တဖၣ်န့ၣ် ပကသ့ၣ်ညါအီၤဒ်လဲၣ်နီၤ. ပဖိသၣ်တဂၤန့ၣ် ပအမ့ၢ်အိၣ်ဒီးတၢ်နၢ်ဟူ တၢ်ဂ့ၢ်ကီအိၣ်လၢတၢ်နၢ်ဟူန့ၣ်နီၤ ပကတဲအီၤထံဃီလၢ အီ နကဘၣ်ယါဘျါကကါအံၤ ပကမၤကြၢးဘၣ်မၤကကါအံၤသ့ၣ်တဖၣ် အဝဲမ့ၢ်ကဲထီၣ်သးကါအံၤသ့ၣ်တဖၣ်န့ၣ် အတမ့ၢ်ဘၣ်နီၤ. ဘၣ်မနုၤလဲၣ် ပကတဲလီၤတံၢ်ယၤန့ၣ်သ့ဘၣ်နီၤ ဖိသၣ်တဂၤဒီးတဂၤန့ၣ် အတဒ်သိးလိာ်သးဘၣ်. အဝဲသ့ၣ်တၢ်ဂ့ၢ်ကီဘၣ်ဃးဒီးတၢ်နၢ်ဟူန့ၣ် အတဒ်သိးလိာ်သးဘၣ်အဃိန့ၣ်န့ၣ် ပကလဲၤတဲလီၤတံၢ်အီၤကကါန့ၣ်န့ၣ် တသ့ဘၣ်နီၤ. အဝဲသ့ၣ်န့ၣ် ကြၢးဘၣ်ထံၣ်လိာ်သးလၢကသံၣ်သရၣ် ဘျီဒုန့ၣ် ကသံၣ်သရၣ်န့ၣ် ကဆၢတဲာ်ဝဲတၢ်ဘၣ်မတၤလဲၣ် ကသံၣ်တဂၤဒီးတဂၤ အဝဲသ့ၣ်တၢ်ဂ့ၢ်ကီဖဲလဲၣ်တမျိုးလဲၣ် ကြၢးဘၣ် မိၢ်ပၢ်သ့ၣ်မး ကတဲသကိးဒီး doctor နာ်က့ အလီၤဆီထီၣ်လိာ်သး အဃိန့ၣ်န့ၣ် အတဒ်သိးလိာ်သးဘၣ်နီၤ တဲလီၤတံၢ်ယၤန့ၣ်တသ့ဘၣ်နီၤ. အဃိန့ၣ် မိၢ်ပၢ်မ့ၢ်ဆိကမိၣ်လၢ ပဖိဘၣ်သ့ၣ်သ့ၣ်အမ့ၢ်အိၣ်ဒီး တၢ်ဂ့ၢ်ကီလၢတၢ်နၢ်ဟူဧါန့ၣ် အဝဲကြၢးဘၣ်မၤ appointment လၢ doctor ထံဃီနီၤ အိၣ်ခိးတဂ့ၤနီၤ. လၢပူၤကွံာ်န့ၣ် ဘၣ်သ့ၣ်သ့ၣ် ပမ့ၢ်စံးဘၣ်ပဖိအတၢ်နၢ်ဟူ အဝဲမ့ၢ်ဖျိ ဘၣ်ဆၣ်သနာ်က့န့ၣ် ပတဘၣ်လိၣ်သးပ့ၤနီၣ်တဂ့ၤ, စဲးစံးမးမးမ့ၢ်နီၤ, ကြၢးဘၣ်ဟဲက့ၤစံးကဒါက့ၤ ဘူးဘူးတံၢ်တံၢ်က့ၤကွၢ်က့ၤမးမးနီၤ, ဒ်သိးဒီး တဘျီတခီၣ်န့ၣ် တနံၣ်ဒီးတနံၣ်န့ၣ် အတၢ်လီၤဆီအိၣ်ကဲထီၣ်သးသ့စ့ၢ်ကီးန့ၣ်လီၤနီၤ. လၢ baby သ့ၣ်တဖၣ် baby ဖိသၣ်လၢအနီၢ်ဆံးလၢ 1 နံၣ်ဆူဖီလာ်တကျါန့ၣ်န့ၣ် အတၢ်ပနီၣ်န့ၣ် ဒ်သိးသိးပကသ့ၣ်ညါလၢမ့ၢ်အဝဲအိၣ်ဒီးအတၢ်ဂ့ၢ်ကီလၢအတၢ်နၢ်ဟူအိၣ်ယၤနီၤ, အနၢ်တအၢယၤနီၤ, တၢတထံၣ်န့ၣ်နီၤ, ပဖိသၣ်န့ၣ်ဖဲ လီၤဂာ်ဒ်သိးတၢ်သီၣ်ဖးဒိၣ်နီၤ, ဝဲဒၣ်ဟီဒီး အမ့ၢ်သီၣ်ဖုးယၤန့ၣ် ဘၣ်သ့ၣ်သ့ၣ်ပကဖုးနီၤ, နာ်က့ဟီဒီးန့ၣ် ပဖိသၣ်လၢအဝဲမ့ၢ်တဖုးဘၣ်ဟီဒီး ပကကွၢ် အီ ဘၣ်သ့ၣ်သ့ၣ်အတၢ်ဂ့ၢ်ကီဘၣ်ဃးဒီးအတၢ်နၢ်ဟူန့ၣ်အိၣ်နီၤ, ဘၣ်သ့ၣ်သ့ၣ်အနၢ်တအၢနီၤ, အဃိန့ၣ် တၢတထံၣ်လံနီၤ. ခံထံၣ်တထံၣ်န့ၣ် အဝဲဖဲပဖိသၣ်န့ၣ် တၢ်မ့ၢ်သီၣ်နီၤ, ခီပညီမ့ၢ်အိၣ် 6 လါဆၢကတီၢ်လံန့ၣ်နီၤ, အသးနံၣ်မ့ၢ်အိၣ် 6 လါလံ, နာ်က့အီၤတၢ်မ့ၢ်သီၣ်နီၤ, အဝဲမ့ၢ်တဃၣ်ဃီၤ အခိၣ်သ့ၣ်မတၤဘၣ်န့ၣ်မး အမ့ၢ်တဃၣ်သးဘၣ်န့ၣ် ဘၣ်သ့ၣ်သ့ၣ်အကဲထီၣ်သးခီဖျိလၢအတၢ်ဂ့ၢ်ကီဘၣ်ဃးဒီးအတၢ်နၢ်ဟူအိၣ်လံနီၤ အနၢ်တအၢဘၣ်သ့ၣ်သ့ၣ်နီၤ. ဒီးကးတထံၣ်အီၤဒ်န့ၣ် ဖဲပမ့ၢ် အဝဲ ပမ့ၢ်ကိးအီၤနီၤ ပမ့ၢ်ကိးအီၤနာ်က့ဟီဒ်န့ၣ် အဝဲ အမ့ၢ်ထံၣ်ဝဲအဝဲကွၢ်ဃီၤ နာ်က့ဟီဒ်လၢ အဝဲ ပမ့ၢ်ကိးအီၤလၢအတထံၣ်ဝဲဘၣ်ဟီဒ်န့ၣ် အဝဲတကွၢ်ဃီၤဘၣ် ကကန့ၣ်ဟီဒ်န့ၣ် ဘၣ်သ့ၣ်သ့ၣ် အဝဲ တၢ်ဂ့ၢ်ကီအိၣ်နီၤ. ဒီးကးတထံၣ်ဟီဒ်န့ၣ် ဖဲ ကြၢးအသးနံၣ်န့ၣ်ဟီဒ်န့ၣ် ကြၢးဘၣ်လၢအတဲတၢ်သ့ဟီလံလၢတဖျၢၣ်ခံဖျၢၣ်လီၤဂာ်ဒ်သိး မိၢ်မိၢ်ပၢ်ပၢ် ဖိသၣ်ယဲနီၤ နာ်က့ဟီဒ်န့ၣ် အဝဲ အတတဲဝဲဘၣ် အတဲဝဲစဲးခံသ့ၣ်တဖၣ် အတဲဝဲတဘၣ်ဘၣ်သ့ၣ်တဖၣ် လီၤဂာ်ဒ်သိးပှၤကညီအိၣ်တနံၣ်န့ၣ် ပှၤဖိသၣ်အိၣ်တနံၣ်န့ၣ် ကြၢးဘၣ်လၢအတဲတၢ်သ့ထီၣ်လံန့ၣ် အမိၢ်မိၢ်အပၢ်ပၢ်တစဲးတမှဲးဖိမး နာ်က့အီၤဒီးတဲဝဲမ့ၢ်တသ့နီတဖျၢၣ်ဒံးဘၣ် တၢ်တကျါန့ၣ်န့ၣ် ဘၣ်သ့ၣ်သ့ၣ် အကဲထီၣ်သးခီဖျိလၢ ပဖိန့ၣ် အတၢ်ဂ့ၢ်ကီဘၣ်ဃးဒီးအတၢ်နၢ်ဟူအိၣ်နီၤ. ဒီးတထံၣ်န့ၣ် အဝဲတနီၤနီၤဟီဒ်န့ၣ် အကဲထီၣ်သးခီဖျိလၢ တၢ်ဂ့ၢ်ဒ်လဲၣ်သ့ၣ်တဖၣ်န့ၣ် ပတသ့ၣ်ညါဘၣ် အိၣ်အကစၢ်ဟဲကဲထီၣ်သးလီၤ ယန့ၣ်အိၣ်စ့ၢ်ကီးနီၤ. Signing children နီၤ လၢအဝဲတၢ်ပနီၣ်လၢပှၤဖိသၣ်လၢအအိၣ်တနံၣ်ဆူဖီခိၣ်သ့ၣ်တဖၣ်နီၤ ခီပညီ 5 နံၣ် 2 နံၣ် 1 နံၣ်ဆူဖီခိၣ်န့ၣ် အဝဲအတၢ်ပနီၣ်အိၣ်ဒ်လဲၣ်သ့ၣ်တဖၣ်နီၤ လၢမ့ၢ် ပဖိတဂၤန့ၣ် အနၢ်တအၢအိၣ်ဧါတအိၣ်ဧါန့ၣ် ပကကွၢ်အီၤသ့ဒ်လဲၣ်သ့ၣ်တဖၣ်န့ၣ်နီၤ တထံၣ်န့ၣ် အတဲတၢ်စဲးခံနီၤ သးနံၣ် 1 နံၣ်ဆူဖီခိၣ်ဒီး ကြၢးဘၣ်တဲဟီၣ်တၢ်ဘၣ် တစဲးစဲးလံအဃိန့ၣ်န့ၣ် အဝဲမ့ၢ်တဲအစဲးခံ ဘၣ်သ့ၣ်သ့ၣ် ကဲထီၣ်သးခီဖျိလၢအတၢ်နၢ်ဟူသ့ၣ်တဖၣ်သ့နီၤ တၢ်ဂ့ၢ်ကီဘၣ်ဃးတၢ်နၢ်ဟူသ့ၣ်တဖၣ်န့ၣ် ကဲထီၣ်သးသ့နီၤ. ခံထံၣ်တထံၣ်ဟီဒ်န့ၣ် ဘၣ်ဃးဒီး အဝဲတဲတၢ်န့ၣ် အတလီၤဘၣ်နီၤ အတၢ်တဲအဖျၢၣ်သ့ၣ်တဖၣ်န့ၣ် ပကနၣ်တသ့ဘၣ်နီၤ. အဃိန့ၣ်န့ၣ် တဘျီတခီၣ်န့ၣ် အကဲထီၣ်သးခီဖျိတၢ် ဘၣ်သ့ၣ်သ့ၣ်အတနၢ်ဟူဝဲ ဆှံဆှံဘၣ်အဃိန့ၣ်န့ၣ် အတဲထီၣ်နာ်က့ဒီး အတဆှံက့ဘၣ် အကဲထီၣ်သးသ့မး. အဃိန့ၣ်န့ၣ် ခီဖျိလၢအတဲတၢ်တလီၤဘၣ်အဃိန့ၣ်န့ၣ် ဘၣ်သ့ၣ်သ့ၣ်ခီဖျိသးလၢအတၢ်နၢ်ဟူတၢ်ဂ့ၢ်ကီအိၣ်သ့နီၤ. ဒီးကးတထံၣ်ဟီဒ်န့ၣ် အဝဲခီဖျိသးလၢပမ့ၢ်တဲအီၤလၢ ဖိဒၣ် မၤကကအံၤကအံၤ တၢ် 3 နံၣ်ဆူဖီခိၣ်လံလီၤ အနၢ်ပၢၢ်ထီၣ်တၢ်လံမး. အဃိန့ၣ်န့ၣ် အဝဲတမၤဒ်သိးပတဲဘၣ်နီၤ. တဘျီတခီၣ်န့ၣ် မိၢ်ပၢ်သ့ၣ်မနုၤ ဆိကမိၣ်ကမၣ်ကဲထီၣ်သးသ့လၢ လီၤဒ်သိး ပကဆိကမိၣ် ပဖိတကယူးစၢ်ဘၣ်ဘၣ် တကနၣ်ဃုာ်ဝဲဘၣ်အဃိန့ၣ် အတစံးဝဲစါလၢပတၢ်တဲဘၣ်အဃိန့ၣ် အတမၤဝဲဘၣ်. ပကဆိကမိၣ်ကမၣ်ဖုးယါန့ၣ်သ့. ဘၣ်ဆၣ်နာ်က့ဟီဒ်န့ၣ် အရ့ဒိၣ်နီၤ မ့ၢ်ကဲထီၣ်သးတလီၢ်လီၢ်တလီၢ်လီၢ် ပကဘၣ်ခးမးနီၤ. ကဲထီၣ်သးဘျီဒ်န့ၣ် ဘၣ်သ့ၣ်သ့ၣ်န့ၣ် ကဲထီၣ်သးခီဖျိအဝဲ တနၢ်ဟူပှၤဘၣ်သ့နီၤ. အဃိန့ၣ် အဝဲတမၤဝဲဒ်သိးသိးဒီးပတဲသ့ၣ်တဖၣ်န့ၣ်ဘၣ်နီၤ. ဒီးကးတထံၣ်ဟီဒ်န့ၣ် အဝဲဘၣ်သ့ၣ်သ့ၣ်ကဲထီၣ်သး အဝဲ ပမ့ၢ်ကိးအီၤ ပမ့ၢ်တဲအါဒီးအီၤ အဝဲကမၤဝဲဟါ, ယၤန့ၣ်မး ပတဲထံၣ်ဒီးအဝဲကမၤဟါ, တတၢ်တနၢ်ဟူဝဲဒၣ်ဒီးနီၤ အဝဲကမၤဝဲဟါ ပှၤနီၢ်ဒိၣ်နာ်က့ယၤန့ၣ်လီၤနီၤ အကမၤဟါ. အဃိန့ၣ်န့ၣ် တၢ် sign တကျါန့ၣ် နာ်က့ သးပ့ၤနီၣ်တဂ့ၤ တမ့ၢ်အတဲလိာ်ကွဲဘၣ်ဘၣ် တဘျီတခီၣ်န့ၣ် ပဘၣ်မၤ serious ယ့နီၤ ပကြၢးဘၣ်ဆိကမိၣ်ယဲအီၤ မ့ၢ်အဝဲတၢ်ဂ့ၢ်ကီအိၣ်လံဧါလၢဘၣ်ဃးဒီးအတၢ်နၢ်ဟူနီၤ. ဒီးကးတထံၣ်ဟီဒ်န့ၣ်နီၤ အမ့ၢ်ကွၢ်တၢ်ဂီၤမူသ့ၣ်တဖၣ်န့ၣ် ကွၢ် TV န့ၣ်နီၤ အကမၤဝဲသီၣ်ဖးဒိၣ်နီၤ. တၢ်သ့ၣ်တဖၣ်န့ၣ် ဘၣ်သ့ၣ်သ့ၣ်တဘျီတခီၣ်ဟီဒ်န့ၣ် အကညီနုၢ်လၢ အကကွၢ်ညီနုၢ်ဝဲလၢဖးဒိၣ် ဘၣ်ဆၣ်နာ်က့ဟီဒ်န့ၣ် ဘၣ်သ့ၣ်သ့ၣ်တဘျီတခီၣ်န့ၣ် အကဲထီၣ်သးခီဖျိလၢအတနၢ်ဟူဘၣ်သ့. အဃိန့ၣ်န့ၣ် ပကြၢးဘၣ်စံးစ့ၢ်ကီးလီၤနီၤ တၢ်န့ၣ်အကဲစ့ၢ်ကီးအ sign တခါနီၤ. ဒီးကးတထံၣ်ဟီဒ်န့ၣ် baby ဒီး ပှၤဖိသၣ်လၢဆံးဆံးဖိတုၤလၢနီၢ်ဒိၣ်ထီၣ် 5 နံၣ်သ့ၣ်မတၤနာ်က့န့ၣ် အဝဲသ့ၣ်န့ၣ် ဒ်သိးဒီးအတၢ်ဒိၣ်ထီၣ်တမတီၢ်ဒီးတမတီၢ် အဝဲကြၢးဘၣ်သ့ဘၣ်တကျါန့ၣ်န့ၣ် မ့ၢ်အဝဲပကဘၣ်ကွၢ်ဒံး မ့ၢ်အလိာ်ကွဲလၢပှၤဂုၤပှၤဂၤသ့ဧါနီၤ. မ့ၢ်အမၤလိန့ၢ်တၢ်န့ၣ် ဒ်သိးအကြၢးဘၣ်မၤဝဲသ့န့ၣ် မၤဝဲသ့လံဧါ. မ့ၢ်အတဲစံးတဲသကိးတၢ်ဒီးပှၤဂုၤပှၤဂၤန့ၣ် ဒ်သိးအသးနံၣ်ကြၢးဘၣ်တဲသ့လံန့ၣ် မ့ၢ်အတဲဝဲသ့ဧါ. ဘျီဒီးတၢ်ဟူးတၢ်ဂဲၤသ့ၣ်မတၤနာ်က့ အကြၢးဘၣ်မၤဝဲသ့တကျါန့ၣ်န့ၣ် မ့ၢ်အမၤဝဲသ့ဧါနီၤ. တၢ်တနံၣ်ဒီးတနံၣ်အတၢ်လဲၤလိၤလိာ်သးဒီး အတၢ်သ့တၢ်ဘၣ်လၢကြၢးဘၣ်မၤဝဲသ့သ့ၣ်တဖၣ်န့ၣ် မ့ၢ်အတုၤပတီၢ်လိာ်သးက့ဧါနီၤ. ခီမ့ၢ်ပမ့ၢ်လဲၤစံး ပတၢ်အိၣ်ဆူၣ်အိၣ်ချ့ ပဖိတၢ်အိၣ်ဆူၣ်အိၣ်ချ့လၢကသံၣ်သရၣ်န့ၣ် အဝဲသ့ၣ်ကစံးဝဲမးမးလီၤမး. အဃိန့ၣ် ဒ်သိး အရ့ဒိၣ်နီၤ အဝဲသ့ၣ်တၢ်အိၣ်မူန့ၣ် တမတီၢ်ဒီးတမတီၢ်န့ၣ် အကြၢးဘၣ်စံးဝဲ ကြၢးဘၣ်သ့ဘၣ်ဝဲသ့ၣ်တဖၣ်န့ၣ် မ့ၢ်အတုၤအပတီၢ်က့ဧါနီၤ. ပမ့ၢ်သ့ၣ်ညါလၢအဝဲပဖိန့ၣ် အတတုၤလီၤသးလၢအပတီၢ်လၢကြၢးဘၣ်မၤဝဲသ့သ့ၣ်တဖၣ်န့ၣ်ဘၣ်န့ၣ် ဘၣ်သ့ၣ်သ့ၣ်အကကဲထီၣ်သးခီဖျိသးလၢ အတၢ်ဂ့ၢ်ကီလၢအတၢ်နၢ်ဟူအိၣ်နီၤ အနၢ်တအၢဧါသ့ၣ်သ့ၣ်နီၤ. မ့တမ့ၢ်ဘၣ်တကးဒံးဘၣ် ဘၣ်သ့ၣ်သ့ၣ်အကကဲထီၣ်သးလၢ အခိၣ်နူာ်တၢ်ဒိၣ်ထီၣ်ထီထီၣ်သ့ၣ်မတၤန့ၣ် အတၢ်ဂ့ၢ်ကီအိၣ်အဃိန့ၣ်န့ၣ် အဝဲသ့ၣ်န့ၣ်တ ဘၣ်သ့ၣ်သ့ၣ်ကဲထီၣ်သးလၢအတၢ်နၢ်ဟူ တၢ်ဂ့ၢ်ကီအိၣ်အဃိန့ၣ်နီၤ. အဃိန့ၣ် ပကြၢးဘၣ်လဲၤစံးဒီးကသံၣ်သရၣ်သ့ၣ်မတၤ အဝဲကမၤလီၤတံၢ်န့ၢ်ဝဲနီၤ. တၢ်ဘၣ်မတၤလဲၣ် စးထီၣ် 2 နံၣ်တုၤလၢ 5 နံၣ်သ့ၣ်တဖၣ်န့ၣ်ဒီး အဝဲ တပတီၢ်တပတီၢ် အဝဲသ့ၣ်တၢ်ဆီတလဲဝဲန့ၣ် အအိၣ်ဝဲ မျိုးမျိုးလီၤနီၤ. အရ့ဒိၣ်ဝဲလၢပကြၢးဘၣ်သ့ၣ်ညါစ့ၢ်ကီးန့ၣ်လီၤ. တၢ်စံးကွၢ်အတၢ်နၢ်ဟူန့ၣ်နီၤ အဝဲအတကီဘၣ် အညီညီလီၤလၢပှၤဖိသၣ်အဂီၢ်န့ၣ်နီၤ. အဝဲပမ့ၢ်စံးကွၢ်တၢ်နၢ်ဟူလီၤတံၢ်လီၤဆဲးန့ၣ် အဝဲပကသ့ၣ်ညါဝဲလၢပဖိတဂၤန့ၣ်န့ၣ် မ့ၢ်အတၢ်ဂ့ၢ်ကီလၢဘၣ်ဃးဒီးအတၢ်နၢ်ဟူန့ၣ် အိၣ်ယၢ်နၢ်တအၢက့ဧါ ဖိသၣ်ယဲတမးနီၤ. အဃိန့ၣ် ပမ့ၢ်လဲၤစံးကွၢ်အီၤန့ၣ် အညီညီဖိလီၤ. အဝဲတသူတၢ်ဆၢကတီၢ်ယံာ်ယံာ်ဘၣ် ဘျီဒီးအတဆါယံာ်ဘၣ် ပှၤစံးအီၤဆၢကတီၢ်န့ၣ်နီၤ. Baby တနီၤနီၤန့ၣ် လဲၤစံးကွၢ်တၢ်နၢ်ဟူန့ၣ် အသ့ၣ်မံဘၣ်သးန့ၣ် အိၣ်ဒံးတနီၤဒံး. အဃိန့ၣ်န့ၣ် အချ့လီၤ အသူတၢ်ဆၢကတီၢ်ဖဲဒၣ်လၢအမံးနံးလီၤမး အတသူတၢ်ဆၢကတီၢ်ယံာ်ယံာ်ဘၣ်နီၤ ပှၤစံးကွၢ်အတၢ်နၢ်ဟူန့ၣ်နီၤ. ဒီး baby သ့ၣ်တဖၣ်နီၤ လၢအနီၢ်ဆံးဆံးဖိလၢတနံၣ်တချုးပဲဘၣ်သ့ၣ်တဖၣ်န့ၣ်န့ၣ် အဝဲသ့ၣ်န့ၣ် ညီနုၢ်န့ၣ် အကစံးဘၣ်ဝဲအတၢ်နၢ်ဟူလၢအဝဲ တချုးအိၣ်တလါဘၣ်လံ ကြၢးဘၣ်လံမး ကြၢးဘၣ်လၢစံးဘၣ်တၢ်နၢ်ဟူန့ၣ် လၢတချုးအိၣ်တလါဘၣ်လံ. ညီနုၢ်ပှၤဖိလၢမ့ၢ်အိၣ်ဖျဲၣ်လၢတၢ်ဆါဟံၣ်ဖးဒိၣ်သ့ၣ်တဖၣ်ဟီဒုဒီး အဝဲသ့ၣ် ပှၤကစံးန့ၢ်အီၤလၢတချုးကံၣ်လီၤတၢ်ဆါဟံၣ်ဘၣ်လံနီၤ အဝဲသ့ၣ်န့ၣ် ကစံးဘၣ်ဝဲလၢန့ၣ်လံ. ဒီးဖိသၣ်တနီၤနီၤလၢအဝဲစံးအနၢ်ကုတၢ်နၢ်ဟူလၢတၢ်ဆါဟံၣ်ပူၤန့ၣ် မ့ၢ်တဖျိဘၣ်ဘၣ်ဖုးန့ၣ် အဝဲသ့ၣ်ကဘၣ်က့ၤထံၣ်လီၤကဒါအသးဒီး ကသံၣ်သရၣ်ဆိဆိချ့ချ့နီၤ ဒ်သိးပှၤကက့ၤစံးလီၤတံၢ်ကဒါက့ၤ အတၢ်နၢ်ဟူန့ၣ်မ့ၢ်အတၢ်ဂ့ၢ်ကီအိၣ်ယၢ်နီၤ. ဒီးဖိသၣ်လၢဟ့ၣ်တၢ်ဒိမ့ၢ်တအိၣ်ဖျဲၣ်လီၤလၢတၢ်ဆါဟံၣ်ပူၤဘၣ်သ့ၣ်တဖၣ်မး ကဘၣ်မၤဒ်လဲၣ်တစံးဘၣ်နၢ်ကုဘၣ်န့ၣ် အဝဲသ့ၣ်သ့ၣ်တဖၣ်န့ၣ် ကြၢးဘၣ်စ့ၢ်ကီးလၢအဝဲသ့ၣ်ကဘၣ်စံးဘၣ်တၢ်နၢ်ဟူလၢ တချုးလၢ 3 လါပဲထီၣ်ဘၣ်နီၤ. အဃိန့ၣ်န့ၣ် အရ့ဒိၣ်ဝဲ အရ့ဒိၣ်ဝဲလၢပှၤဖိသၣ်သ့ၣ်တဖၣ် ကြၢးဘၣ်စံးဘၣ်တၢ်နၢ်ဟူနီၤ. ဖိသၣ်လၢအမ့ၢ်အိၣ်လၢတနံၣ်ဆူဖီခိၣ်တကျါန့ၣ်ဟီဒုန့ၣ် အနီၢ်မ့ၢ်ဒိၣ်ထီၣ်တစဲးတကျါန့ၣ်ဟီဒုန့ၣ် အကြၢးဘၣ်ဒံးစံးအတၢ်နၢ်ဟူဒံးဖဲတချုးလၢအဝဲသ့ၣ်လဲၤထီၣ်ကၠိဘၣ်န့ၣ်နီၤ. အဝဲကၠိသ့ၣ်တဖၣ်န့ၣ် အဝဲသ့ၣ်ကမၢဝဲပှၤဖိသၣ်ကြၢးဘၣ်စံးဘၣ်တၢ်နၢ်ဟူဘျီဒီး လံာ်ဒီးလဲၢ်သ့ၣ်မတၤကဘၣ်လဲၤဟ့ၣ်က့ၤလၢကၠိမးနီၤ တချုးလၢအထီၣ်ကၠိဘၣ်န့ၣ် မ့ၢ်အဝဲသ့ၣ်တၢ်ဂ့ၢ်ကီဘၣ်ဃးဒီး လၢတၢ်နၢ်ဟူန့ၣ်အိၣ်ယၢ် တၢ်ဘၣ်မနုၤလဲၣ် မ့ၢ်လဲၤထီၣ်ကၠိ ကၠိသရၣ်မနုၤသိၣ်လိနၤဆၢကတီၢ် နကဘၣ်နၢ်ဟူတၢ်မးနီၤ. အဃိန့ၣ် နမ့ၢ်စံး နတၢ်ဂ့ၢ်ကီမ့ၢ်အိၣ်ဘၣ်ဃးဒီး တၢ်နၢ်ဟူဟီဒုဒီး နမၤလိန့ၢ်တၢ်ဒီး တလဲၤဝဲသးလၢ အညီညီလၢနဂီၢ်ဝဲဘၣ် အကကီဝဲလၢပှၤဖိသၣ်ဂီၢ်နီၤ. အဃိန့ၣ် အဝဲသ့ၣ်န့ၣ်ကြၢးဘၣ်စံးဝဲဒၣ်လံ. ဘၣ်ဆၣ်သနာ်က့ဟီဒုန့ၣ် မိၢ်ပၢ်တနီၤနီၤမ့ၢ်ဆိကမိၣ်ဝဲဒၣ်လၢပမ့ၢ်ဆိကမိၣ်လၢ ဘၣ်သ့ၣ်သ့ၣ်ပဖိန့ၣ် အတၢ်ဂ့ၢ်ကီဘၣ်ဃးဒီးတၢ်နၢ်ဟူအိၣ်ဧါဒီး မ့ၢ်ဆိကမိၣ်ကန့ၣ်ဟီဒုန့ၣ် ကြၢးဘၣ်လၢ ပကဘၣ်စံးဆိမ့ၢ်ဒံးလၢတချုးလဲၤထီၣ်ကၠိဘၣ်မးနီၤ. အဃိန့ၣ်န့ၣ် အရ့ဒိၣ်ဝဲလၢမိၢ်ပၢ်န့ၣ် ကြၢးဘၣ်ခးမးကွၢ်ဖိ ဒ်သိးမုၢ်ကီးအံၤတဲနၤ အစဲးတကျါန့ၣ်နီၤ ကြၢးဘၣ်ကွၢ်က့ၤစ့ၢ်ကီးန့ၣ်လီၤနီၤ. ဒီးအဝဲ hearing screen နီၤ ပှၤဖိ ပှၤစံးကွၢ် တၢ်နၢ်ဟူန့ၣ် အကဲဝဲတၢ်လၢအရ့ဒိၣ်နီၤ. ပှၤကစၢၢ်ဖိတနီၤလၢမ့ၢ်စံးလံ ဘၣ်ဆၣ်သနာ်က့အတဖျိဘၣ်သ့ၣ်တဖၣ်န့ၣ်နီၤ အဝဲကြၢးဘၣ်စံးကဒါက့ၤဒံးနီၤ လၢက့ၤထံၣ်ကဒါ special doctor လၢဘၣ်ဃးဒီးနၢ်ကုလီၤလီၤဆီဆီသ့ၣ်တဖၣ်နီၤ. တၢ်ကူစါယါဘျါ မ့တမ့ၢ်ဘၣ်တၢ်မၤစၢၤသ့ၣ်တဖၣ်လၢပဖိကဒိးန့ၢ်ဘၣ်အဂီၢ်နီၤ လၢအချုးဒီးအချုးလိာ်သးမးနီၤ. တၢ်ဘၣ်မနုၤလဲၣ် ဖိသၣ်တဂၤဒီးတဂၤန့ၣ် အဝဲသ့ၣ်လီၤဆီလိာ်သးနီၤ အတၢ်ဂ့ၢ်ကီလၢအတၢ်နၢ်ဟူန့ၣ်လီၤဆီလိာ်သး အဃိန့ၣ် ပကတဲလၢ ကူစါယါဘျါဒ်အံၤ ဘၣ်ကြၢးဘၣ် မၤလိဒ်အံၤ မၤစၢၤဒ်အံၤ တဲကန့ၣ်ကိးဂၤဒဲးအဂီၢ်ဒုတသ့ဘၣ်နီၤ. အဃိန့ၣ် ဒိးသန့ၤအသးလၢတဂၤဒီးတဂၤ အစါလီၤဆီ တၢ်ပနီၣ်လီၤဆီလိာ်သးသ့ၣ်တဖၣ်လီၤနီၤ. တၢ်မၤစၢၤသ့ၣ်တဖၣ်နာ်က့လီၤဆီလိာ်သးသ့ၣ်တဖၣ်လီၤနီၤ. ကသံၣ်သရၣ်န့ၣ်လီၤ အဝဲကဟ့ၣ်ကူၣ်ဝဲကတဲာ်ကတီၤဝဲလၢကဘၣ်မၤဒ်လဲၣ်. နာ်က့ရ့ဒိၣ်ကတၢၢ်ဒီး မိၢ်ပၢ်သ့ၣ်တဖၣ်နီၤ ကြၢးဘၣ်ကွၢ် လီၤတံၢ်လီၤဆဲးလၢပဖိသ့ၣ်တဖၣ်န့ၣ် မ့ၢ်အတၢ်ဂ့ၢ်ကီ အိၣ်တမံၤမံၤယါလၢဘၣ်ဃးဒီးအတၢ်နၢ်ဟူန့ၣ်နီၤ ပကြၢးဘၣ်က့ၤ follow up ကဒါက့ၤ က့ၤကွၢ်ကဒါက့ၤမးမးလၢ အတၢ်ဆီတလဲသးအိၣ်ယါတနံၣ်ဒီးတနံၣ်န့ၣ်နီၤ. အဃိန့ၣ်န့ၣ် တၢ်န့ၣ်လီၤ အဝဲကျဲလၢ မိၢ်ပၢ်ကိးဂၤဒဲးနီၤ အကြၢးဘၣ်မၤဝဲန့ၣ်လီၤနီၤ. အဒ်သိးသိးန့ၣ် အိၣ်တၢ်တထံၣ်န့ၣ်လီၤနီၤ. နာ်က့ဟီဒ်န့ၣ် မ့မ့ၢ်လၢဘၣ်ဃးဒီးကြၢးဘၣ်ယါဒ်လဲၣ်နီၤ မၤဒ်လဲၣ်သ့ၣ်တဖၣ်အီၤဒ်န့ၣ် ဒိးသန့ၤအသးလၢဖိသၣ်တဂၤဒီးတဂၤအဖီခိၣ် ဒီးဟံၣ်ဖိဃီဖိတဖျၢၣ်ဒီးတဖျၢၣ်အဖီခိၣ်န့ၣ်လီၤနီၤ. တထံၣ်နီၤ တၢ်ယါဘျါ တၢ်မၤစၢၤသ့ၣ်တဖၣ်လၢဖိသၣ်ဂီၢ်န့ၣ် အဝဲ ဖိသၣ်တဂၤန့ၣ် ဟ့ၣ်တၢ်ဒိအတၢ်နၢ်ဟူ တၢ်ဂ့ၢ်ကီဘၣ်ဃးဒီးတၢ်နၢ်ဟူမ့ၢ်အိၣ်ဟီဒုဒီး ပကမၤစၢၤက့ၤအီၤလၢဒ်သိးအဝဲကတဲ တဲဒၣ်ဒီးပှၤဂုၤပှၤကသ့ဒီးကမၤက့ၤဝဲ sign language သ့ၣ်တဖၣ်မ့ၢ်နီၤ. ခီပညီလၢစု တဲဒၣ်လၢစုတကျါန့ၣ်မ့ၢ်နီၤ မၤလၢစုတကျါန့ၣ် ခံထံၣ်တထံၣ်ဟီဒုန့ၣ် ပကမၤစၢၤဝဲအီၤလၢ အဝဲကသူဘၣ်ဝဲတၢ် ဒ်သိး hearing aids မ့ၢ် ကနၢ်ဟူထီၣ်ကဒါတၢ်သ့ၣ်မတၤန့ၣ်နီၤ technology ဘၣ်မၤစၢၤအီၤလီၤမ့ၢ် တၢ်တကျါန့ၣ်ဟီနီၤ. ခံထံၣ်တထံၣ် နတနီၤနီၤ သၢထံၣ်တထံၣ်ဟီဒုန့ၣ် အဝဲကလိၣ်ဘၣ်ဝဲလၢ လီၤဒ်သိးကသံၣ်သ့ၣ်တဖၣ်နီၤ ကဘၣ်အီကသံၣ်သ့ၣ်တဖၣ်ဒီးတကးဒံးဘၣ် ကဘၣ်ဖှဲးဒါက့ၤဒ်သိးအနၢ် တၢ်ဂ့ၢ်ကီကအိၣ်တမံၤမံၤလၢအနၢ်ပူၤဖိန့ၣ်န့ၣ် ကဘၣ်ဖှဲးအနၢ်သ့ၣ်မတၤကဲထီၣ်သးသ့နီၤ. အဃိဒ်သိးအကက့ၤနၢ်ဟူကဒါတၢ်န့ၣ် ခီပညီ ဘၣ်ဒိဖဲလဲၣ် တကဖဲလဲၣ်တမတီၢ် သ့ၣ်မတၤန့ၣ် ပတသ့ၣ်ညါဘၣ်န့ၣ်ဧါ တၢ်နၢ်ကုဒီးအိၣ်တဘျုးမတီၢ်ညါန့ၣ်ဧါ. အဃိန့ၣ် doctor သ့ၣ်မတၤန့ၣ်လီၤ အဝဲကမၤလီၤတံၢ်န့ၢ်ဝဲ ကမၤဘၣ်ထီၣ်န့ၢ်က့ၤဝဲနီၤ. ဒ်သိးအဝဲသ့ၣ် အဝဲကမၤဝဲဒ်လဲၣ်သ့ၣ်တဖၣ်န့ၣ်ဟီဒုန့ၣ် ကသံၣ်သရၣ်န့ၣ်လီၤ ကတဲပၠးဝဲနီၤ. ဒီးအရ့ဒိၣ်ကတၢၢ် ဟံၣ်ဖိဃီဖိသ့ၣ်တကး ဟံၣ်ဖိဃီဖိသ့ၣ်မတၤနာ်က့ အတၢ်မၤစၢၤနီၤ အဝဲကမၤစၢၤဝဲဖိသၣ်သ့ၣ်တဖၣ်လၢ ဟ့ၣ်တၢ်ဒိမုၢ်ကီး ဖဲပတဲလၢ sign language မ့ၢ်ဧါ လၢကသံၣ်သရၣ်သ့ၣ်မတၤအလဲၤမၤလိဝဲလံနီၤ ကၠိသရၣ်သ့ၣ်မတၤသိၣ်လိအီၤလံ ဘၣ်ဆၣ်နာ်က့ဟီဒုန့ၣ် မိၢ်ပၢ်လၢဟံၣ်မ့ၢ်တမၤစၢၤအီၤဘၣ်ဟီဒုဒီး အဝဲသ့ၣ်နာ်က့ အဝဲကီၢ်စ့ၢ်ကီးလၢအဝဲသ့ၣ်ဂီၢ်က့ၤလီၤနီၤ လၢအတၢ်မူခါဆူညါနီၤ. မ့ၢ်တဲဒီးတထံၣ်လၢ မတၤဒုမၤဟ့ၣ်အဝဲပဖိသၣ် ပဖိသ့ၣ်တဖၣ်အဘၣ် တၢ်နၢ်တအၢ အဒိးန့ၢ်ဘၣ်နၢ်တအၢလဲၣ်နီၤ. တၢ်သ့ၣ်တဖၣ် မတၤဒုသ့ၣ်တဖၣ်လၢအလၢ်လၢ်အိၣ်လၢ အကမၤဟ့ၣ်ပဖိ အအိၣ်ဒီးတၢ်နၢ်တအၢသ့ၣ်တဖၣ်လဲၣ်နီၤ. အဝဲကဲထီၣ်ဝဲသးသ့ဘိဘိလီၤနီၤ. တၢ်လၢတၢ်နၢ်တအၢန့ၣ် အဝဲကဲထီၣ်ဝဲသးဝဲဒီးပှၤကိးသးနံၣ်ဒဲးလီၤ. စးထီၣ်ဒ်သိးလၢတချုးလၢပအိၣ်ဖျဲၣ်လီၤဘၣ် တုၤဒၣ်လဲာ်လၢပှၤသးပှၢ်နီၤ နၢ်တအၢမ့ၢ်ဟဲဘၣ်ဒီးနၤန့ၣ် အဟဲဝဲဖဲကတိၤလီၤနီၤ သ့ဝဲထီဘိလီၤနီၤ တချုးအိၣ်ဖျဲၣ်ဘၣ်န့ၣ်သ့လီၤနီၤ. ဒ်သိးသိးယကတဲပၠးအဒိဖဲခဲကီးနီၤ တထံၣ်န့ၣ်နီၤ အဟဲလီၤစၢၤလီၤသွဲၣ် အိၣ်ဖျဲၣ်လီၤန့ၢ်ဝဲနီၤ ဟဲလီၤစၢၤလီၤ ခီပညီ ဝၤစံးကွၢ်ဝဲဒၣ်န့ၣ် ခံပူတပူန့ၣ် မ့ၢ်အမိၢ်ပၢ်သ့ၣ်မတၤ မ့ၢ်အိၣ်ဒီးတၢ်ဂ့ၢ်ကီလၢတၢ်နၢ်ဟူသ့ၣ်တဖၣ်န့ၣ် လၢ်လၢ်အိၣ်လၢအဖိနာ်က့န့ၣ် အဝဲအိၣ်ဒီးနၢ်တအၢသ့လီၤ. အန့ၣ်ခံပူတပူလီၤဖးအါညါနီၤ. အဝဲခီပညီမိၢ်ပၢ်န့ၣ် အဝဲမ့ၢ်အိၣ်ဒီးတၢ်နၢ်တအၢန့ၣ် အဖိန့ၣ် လၢ်လၢ်အိၣ်လၢအနၢ်တအၢန့ၣ် အိၣ်ဝဲဖးအါညါနီၤ. ဒီးသၢပူတပူနီၤ အဝဲ ပှၤမိၢ်ပၢ်လၢအမ့ၢ်အိၣ်ဒီး Down syndrome နီၤ အဝဲ ဒီး မ့တမ့ၢ်ဘၣ် Usher syndrome ရၢန့ၣ်မး Usher syndrome န့ၣ် ခီပညီမဲာ်ချံဒီးတထံၣ်လၢၤဘၣ် နၢ်ကုဒီးတနၢ်ဟူလၢၤဘၣ် မိၢ်ပၢ်လၢမ့ၢ်အိၣ်ဒီးတၢ်သ့ၣ်တဖၣ်န့ၣ်န့ၣ်နီၤ အဖိဟဲ မ့ၢ်အိၣ်ဖျဲၣ်လၢအဖိနာ်က့န့ၣ် လၢ်လၢ်အိၣ်လၢအဝဲသ့ၣ် နၢ်တအၢန့ၣ် အိၣ်သၢပူတပူညါနီၤ. ဒီးကထံၣ်န့ၣ် လွံၢ်ပူတပူနီၤ လွံၢ်ပူတပူန့ၣ် လၢပှၤဖိသၣ်လၢအဝဲအိၣ်ဖျဲၣ်လီၤသီသီ ဖဲအဝဲအိၣ်ဖျဲၣ်လီၤအခါန့ၣ် အဝဲဒိးန့ၢ်ဘၣ်တၢ်ဟူးတၢ်ဃၢ်သ့ၣ်တဖၣ်နီၤ. မ့တမ့ၢ်ဘၣ်န့ၣ် ဖဲအမိၢ်ဒၢအီၤဆၢကတီၢ်န့ၣ် အမိၢ်ဒိးန့ၢ်ဘၣ်တၢ်ဟူးတၢ်ဃၢ်အဃိန့ၣ်န့ၣ် အဖိစ့ၢ်ကီးဒိးန့ၢ်ဘၣ်တၢ်ဟူးတၢ်ဃၢ်ဘျီ မၤဟ့ၣ်အဖိနၢ်တအၢကဲထီၣ်သးသ့န့ၣ်လီၤနီၤ. ဒီးတကးဒံးဘၣ် လၢပှၤဖိသၣ်သ့ၣ်တဖၣ်မ့ၢ်ခိၣ်ဘၣ်ထံးနးနးသ့ၣ်တဖၣ်နီၤ တၢ်ဒိးခိၣ်ဘၣ်ထံးတုၤပတီၢ်လၢပလဲၤအိၣ်ဘၣ်လဲၤမံတ့ၢ်တၢ်ဆါဟံၣ်သ့ၣ်တဖၣ်န့ၣ် တၢ်သ့ၣ်တဖၣ်န့ၣ် မၤဟ့ၣ်အဝဲပဖိသၣ်သ့ၣ်တဖၣ်န့ၣ် အဝဲဒိးန့ၢ်ဘၣ်တၢ်နၢ်တအၢနီၤ တၢ်ဂ့ၢ်ကီလၢတၢ်နၢ်ဟူန့ၣ် အကဲထီၣ်သးသ့န့ၣ်လီၤနီၤ. တၢတထံၣ်န့ၣ် ဟ့ၣ်ဝဲအဒိနီၤ တၢတထံၣ်န့ၣ် ပှၤဖိလၢမ့ၢ်ဒိးန့ၢ်ဘၣ်တၢ်ဃၢ် မ့ၢ်အိၣ်ဖျဲၣ်လီၤဆၢကတီၢ်ဒိးန့ၢ်ဘၣ်တၢ်ဃၢ်န့ၣ် အလၢ်လၢ်အိၣ်လၢအဝဲသ့ၣ်န့ၣ် နၢ်တအၢသ့. ခံထံၣ်တထံၣ်န့ၣ် ပဖိလၢအဝဲမ့ၢ်ဘၣ်မံတ့ၢ်လၢတၢ်ဆါဟံၣ် ခီမ့ၢ်ပအိၣ်ဖျဲၣ်အီၤဝံၤလံမ့ၢ်ဧါ အမ့ၢ်ဘၣ်မံတ့ၢ်လၢတၢ်ဆါဟံၣ်လၢ NICU အခန်းပူၤန့ၣ် မ့ၢ်အါမ့ၢ်ဒံး 5 သီဆူဖီခိၣ်နာ်က့န့ၣ် အဝဲသ့ၣ်န့ၣ်ဒိးန့ၢ်ဘၣ်တၢ်နၢ်တအၢသ့ ခီပညီ တၢ်ဂ့ၢ်ကီလၢဘၣ်ဃးဒီးအနၢ်တၢ်နၢ်ဟူန့ၣ် အဝဲသ့ၣ်ဒိးန့ၢ်ဘၣ်ဝဲသ့ၣ်စ့ၢ်ကီးန့ၣ်လီၤနီၤ. ဒီးတထံၣ်ဟီဒ်န့ၣ် အဝဲပဖိသၣ်သ့ၣ်တဖၣ်မ့ၢ် ဖဲအိၣ်ဖျဲၣ်လီၤဝံၤဘျီဒ်န့ၣ် အဝဲသ့ၣ်မ့ၢ် လိၣ်ဘၣ် ပှၤသီန့ၢ်အသွံၣ်စ့ၢ်ကီးနီၤ, ခီပညီတၢ်ဆါကအိၣ်တမံၤမံၤ မ့ၢ်ဘၣ်သွံၣ်အါနဲကအိၣ်တမံၤမံၤလၢ ကြၢးဘၣ်လိၣ်ဘၣ်လၢ သီသွံၣ်နီၤ. ဒီးတကးဒံးဘၣ် ပှၤဖိသၣ်လၢ jaundice နီၤ အဘ့ၣ်ဘီသ့ၣ်မတၤလၢကဘၣ်မံတ့ၢ်လၢတၢ်ဆါဟံၣ်လၢ ပှၤကဟၢ ဘ့ၣ်ကကိညၣ်ထီၣ်က့ၤအဂီၢ်သ့ၣ်မတၤ, ဖိသၣ်သ့ၣ်တဖၣ်န့ၣ် နာ်က့န့ၣ် အဝဲသ့ၣ်န့ၣ် လၢ်လၢ်အိၣ်လၢအဝဲဒိးန့ၢ်ဘၣ်တၢ်ဂ့ၢ်ကီလၢအနၢ်တအၢသ့နီၤ. ဒီးတကးဒံးဘၣ်န့ၣ် ဖိသၣ်လၢမ့ၢ် စးလၢပူၤကွံာ် မ့ၢ်ဒိးန့ၢ်ဘၣ်တၢ်ဟူးတၢ်ဃၢ်အါအါလၢ ခိၣ်နူာ်မ့ၢ်ဂ့ၤ ဒီးလၢအကီၢ်ချၢခံ ထူၣ်ပျၢ်ကျါန့ၣ်မ့ၢ်ဂ့ၤနီၤ, ခီပညီအမ့ၢ်ဒိးန့ၢ်ဘၣ် meningitis မ့ၢ် တၢ်ဃၢ်လၢကိးဝဲ meningitis န့ၣ် အဝဲသ့ၣ်နာ်က့လၢ်လၢ်အိၣ်လၢမၤဟ့ၣ် အဝဲနၢ်တအၢသ့စ့ၢ်ကီးန့ၣ်လီၤနီၤ. အဃိန့ၣ် ပကဘၣ်ပလီၢ်သးစ့ၢ်ကီး မ့ၢ်လဲၤတၢ်ဆါဟံၣ်န့ၣ် ဆဲးဝဲမ့ၢ် ကးကွဲးစ့အိၣ်တဖျၢၣ်န့ၣ်ဧါ, အဝဲဖဲနီၢ်ဆံးခါန့ၣ် အဝဲသ့ၣ်ကဆဲးဘၣ်ဝဲမ့ၢ် တြီတဒၢတၢ် meningitis တခါအံၤန့ၣ် အဃိန့ၣ် ဆဲးခီ မိၢ်ပၢ်နီၤ မ့ၢ်နၢ်ဟူန့ၣ်. အဃိန့ၣ်န့ၣ် ဒီးကးတထံၣ်ဟီဒုန့ၣ် အဝဲသ့ၣ်မ့ၢ်ဘၣ်ဒိဘၣ်ထံးနးနးဒိၣ်ဒိၣ်သ့ၣ်မနၤနီၤ လၢကဘၣ်မံတ့ၢ်လၢတၢ်ဆါဟံၣ်သ့ၣ်တဖၣ်နီၤ. အဃိန့ၣ်န့ၣ် တၢ်သ့ၣ်တဖၣ်န့ၣ် နာ်က့တဘျီတခီၣ်န့ၣ် အဝဲမၤဟ့ၣ်လၢ ပှၤဖိသၣ်တၢ်ဂ့ၢ်ကီဘၣ်ဃးဒီးတၢ်နၢ်ဟူသ့စ့ၢ်ကီးန့ၣ်လီၤနီၤ. နာ်က့န့ၣ် လွံၢ်ပူတပူနီၤ လွံၢ်ပူတပူန့ၣ် လၢပတသ့ၣ်ညါဘၣ်ဘၣ်မတၤဒု အဝဲ ဖိတဂၤအံၤန့ၣ် အဝဲဒိးန့ၢ်ဘၣ်ညီလၢတၢ်နၢ်တအၢခါအံၤလဲၣ်, ခီပညီပဟးဃုသ့ၣ်ညါအီၤအထူးအထံးတဘၣ်ဘၣ်န့ၣ် အိၣ်စ့ၢ်ကီးဒီဒူၣ်ညါလီၤနီၤ. လွံၢ်ပူတပူညါနီၤ ဖးအါညါ, အဃိန့ၣ် တၢ်နၢ်တအၢသ့ၣ်တဖၣ်န့ၣ် အကဲထီၣ်သးဒီးပှၤသ့ဝဲကလုာ်ကျဲဘိဘိလီၤနီၤ. နာ်က့န့ၣ် ပကဘၣ်က့ၤပလီၢ်ဒ်လဲၣ် ပကဘၣ်မၤက့ၤဒ်လဲၣ်သ့ၣ်တဖၣ်န့ၣ် ပကနၣ်သကိးနီၤ. ယကတဲပၠးဘၣ်ပလီၢ်ဒ်လဲၣ် ဒ်သိးဒီးပဖိသ့ၣ်တဖၣ် သုတဒိးန့ၢ်ဘၣ်တၢ်နၢ်တအၢတဂ့ၤနီၤ, တၢ်ဂ့ၢ်ကီလၢအတၢ်နၢ်ဟူ သုတအိၣ်တဂ့ၤန့ၣ်နီၤ, တၢတထံၣ်န့ၣ်နီၤ, ဖဲပဒၢအီၤဆၢကတီၢ်န့ၣ်နီၤ, ပကြၢးဘၣ်အိၣ်ဒီးတၢ်အိၣ်ဆူၣ်အိၣ်ချ့လၢအဂ့ၤနီၤ, ပကဲတၢ်မိၢ်န့ၣ် ပကြၢးဘၣ်အိၣ်ဒီးတၢ်အိၣ်ဆူၣ်အိၣ်ချ့ဂ့ၤ ပာ်သးအ့ၣ်အ့ၣ်စ့စ့ သူၣ်မုာ်သးမုာ်ခုၣ်ခုၣ်နီၤ, အဝဲ ပှၤသူၣ်အၢသးအုးလၢနဂီၢ်နာ်က့လိၣ်ကိၢ်တဂ့ၤနီၤ, နကစၢ်န့ၣ်ပာ်သးမုာ်မုာ်နီၤ, အ့ၣ်စ့ ဆိကမိၣ်နဖိအဂီၢ်ဟီနီၤ, ဒ်သိးဒီးအဝဲက ပဖိအိၣ်ဖျဲၣ်လီၤဘျီတၢ်ဂ့ၢ်ကီလၢဘၣ်ဃးဒီးတၢ်နၢ်ဟူသ့ၣ်မနၤ သုတအိၣ်တဂ့ၤနီၤ. ခံထံၣ်တထံၣ်ဟီဒုန့ၣ်နီၤ, ပဘၣ်မၤလီၤတံၢ်လၢပဖိန့ၣ် အကဘၣ်ဆဲးဘၣ်ကးကွဲးစ့ ဘၣ်ဆၢဘၣ်ကတီၢ်နီၤ, တၢ်ဘၣ်မနုၤလဲၣ် စးထီၣ်ဒုးအီၤလၢ 2 လါန့ၣ် ပှၤဆဲးကးကွဲးစ့လံန့ၣ်ဧါ 2 လါ 4 လါစံးတၢ်အိၣ်ဆူၣ်အိၣ်ချ့, ဒ်သိးနမ့ၢ်က့ၤကွၢ်ကဒါက့ၤလၢပှၤစံးတၢ်အိၣ်ဆူၣ်အိၣ်ချ့ လဲၤထံၣ်လိာ်သးဒီးကသံၣ်သရၣ်သ့ၣ်တဖၣ်န့ၣ် ယတဲပၠးနၤအိၣ်ဖဲန့ၣ်နီၤ, လၢဘၣ်ဆဲးကးကွဲးစ့ဒီးတကးဒံးဘၣ်နာ်က့ လၢအဝဲတၢ်အိၣ်ဆူၣ်အိၣ်ချ့လၢဂၤန့ၣ် နက့ၤကွၢ် အဝဲနကထံၣ်လၢဘၣ်ဃးဒီးစံးတၢ်အိၣ်ဆူၣ်အိၣ်ချ့ဖဲလဲၣ်ခါ ဘၣ်ဃးဒီးကးကွဲးစ့သ့ၣ်တဖၣ်နီၤ, အိၣ်တဘျုးခါညါနီၤ, နက့ၤကွၢ်ဘၣ်ဖဲန့ၣ် အဝဲအရ့ဒိၣ်စ့ၢ်ကီးနီၤ. အဃိန့ၣ် အဝဲပကဘၣ်ဆဲးန့ၢ်ပဖိကးကွဲးစ့နီၤ, ဒ်သိးဒီးအကတြီတဒၢမုၢ်ကီး ယတဲဒၣ် meningitis မ့ၢ်ဧါ, တၢ်တခါန့ၣ် အရ့ဒိၣ်စ့ၢ်ကီးန့ၣ်လီၤ. ပဘၣ်အဆၢကတီၢ်မ့ၢ်ဘၣ်န့ၣ် ပဘၣ်ဆဲးန့ၢ်ပဖိကးကွဲးစ့နီၤ. ဒီးကးတထံၣ်ဟီဒုန့ၣ်နီၤ, ပဖိန့ၣ် ပတကြၢးဘၣ်လၢလဲၤယူၤအီၤတၢ်လီၢ်လၢ အဝဲအသီၣ်ဒိၣ်တလၢတကျါန့ၣ် အါအါတဂ့ၤနီၤ, ဟးဆှဲးမ့ၢ်သ့န့ၣ် ဟးဆှဲးဒၣ်ခီနီၤ. ဒီးတကးဒံးဘၣ် ပပှ့ၤန့ၢ်အီၤတၢ်လိာ်ကွဲသ့ၣ်တဖၣ်န့ၣ် ပတဘၣ်ပှ့ၤန့ၢ်အီၤလၢအသီၣ်ဒိၣ်တလၢတကျါန့ၣ်တဂ့ၤ, ဘၣ်မတၤလဲၣ် အဘျီတခီၣ်န့ၣ် အမၤဘၣ်ဒိ ပဖိသၣ်အတၢ်နၢ်ဟူကျါန့ၣ် ကဲထီၣ်သးသ့နီၤ, အမၤဟ့ၣ်အဝဲသ့ၣ်နၢ်ဃၢကဲထီၣ်သးသ့နီၤ. အဃိန့ၣ် ပကြၢးဘၣ် ဟးဆှဲးနီၤ တၢ်သီၣ်ဒိၣ်ဒိၣ်သ့ၣ်တဖၣ်နီၤ, ဒ်သိးသုတမၤဘၣ်ဒိပဖိတဂ့ၤအဂီၢ်န့ၣ်နီၤ. ခါန့ၣ်နီၤ ပကသံကွၢ်လိာ်သးနီၤ အထံၣ် 10 နီၤ, ယကသံကွၢ်သုအထံၣ် 10, ယကတဲပၠးသုအထံၣ် 10, ဘျီဒုန့ၣ် နကွဲးနီၣ်ဃာ်ဃဲနီၤ, နကွဲးနီၣ်ဃာ် ဖဲဒၣ်အထံၣ် 10 န့ၣ် မ့ၢ်ပတၢ်အပၢ်တထံၣ်ထံၣ်ယၤလၢပဟံၣ်ဖိဃီဖိန့ၣ်နီၤ, လၢပဖိမ့ၢ်ဂ့ၤလၢနီၤ, အမ့ၢ်ဘၣ်တထံၣ်ထံၣ်န့ၣ် ကွဲးနီၣ်ဃာ်ဘျီဒုန့ၣ် ခီပညီအိၣ်ခိးတဂ့ၤ, မၤ appointment ဒီး doctor ဟီနီၤ. တၢတထံၣ်န့ၣ်နီၤ, တၢတထံၣ်န့ၣ် ဖဲပအိၣ်ဖျဲၣ်လီၤပဖိဝံၤန့ၣ် မ့ၢ်ပဖိန့ၣ် အဘၣ်မံတ့ၢ်လၢတၢ်ဆါဟံၣ် အါမ့ၢ်ဒံး 5 သီန့ၣ် အိၣ်ယၤ, အဘၣ်မံတ့ၢ်လၢ န့ၢ်က့ၤအပူၤန့ၣ် အါမ့ၢ်ဒံး 5 သီန့ၣ် အိၣ်ယၤနီၤ, တၢတထံၣ်လံနီၤ. ခံထံၣ်တထံၣ်န့ၣ် အဝဲ အသူတၢ်ဆၢကတီၢ်လၢအိၣ်လၢတၢ်ဆါဟံၣ်ပူၤန့ၣ် ပှၤဘၣ်သွီန့ၢ်အသွံၣ်နီၤ, ပှၤဘၣ်သွီန့ၢ်အသွံၣ် မ့တမ့ၢ်ဘၣ်ဟီဒ်န့ၣ် အဝဲခီဖျိသးလၢအဘ့ၣ်ဘီဘျီဒီး အဘၣ်မံတ့ၢ်လၢတၢ်ဆါဟံၣ် အဃိန့ၣ်န့ၣ် ဒ်န့ၣ်န့ၣ် အိၣ်ယၤနီၤ, jaundice မး အဘၣ် အဘ့ၣ်ဘီ တၢ်ဆါန့ၣ်နီၤ. ခီပညီ ဖဲ အါတက့ၢ်န့ၣ် ပဖိအိၣ်ဖျဲၣ်လီၤဝံၤန့ၣ် အဘၣ်ကၠီဒဲးန့ၣ် ဒီဒူၣ်ညါ, ကဲထီၣ်သးဒီဒူၣ်လီၤ. ဘၣ်ဆၣ်နာ်က့အီၤတနီၤနီၤ ကဲတစဲးဖိ တနီၤနီၤကဲအါအါအိၣ်မး, လၢကဲအါအါလၢဘၣ်မ့ၢ်တ့ၢ်တကျါန့ၣ် ဟီဒီးတၢ်သ့ၣ်တဖၣ်န့ၣ် မ့ၢ်ပတၢ်အိၣ်ယၢ်နီၤ ခံထံၣ်လံနီၤ. အမ့ၢ်အိၣ်န့ၣ် အမၤဟ့ၣ်လါလၤအိၣ်လၢပဖိန့ၣ် အနၢ်တအၢသ့မး အဃိန့ၣ် ပဘၣ်ကွၢ်အီၤဘူးဘူးတံၢ်တံၢ်မးနီၤ. ဒီးကသၢထံၣ်တထံၣ်နီၤ, သၢထံၣ်တထံၣ်ဟီဒ်န့ၣ် အဝဲမ့ၢ်ဖဲပအိၣ်ဖျဲၣ်လီၤအဝံၤန့ၣ်နီၤ, အဝဲဒိးန့ၢ်ဘၣ်တၢ်ဟူးတၢ်ဃၣ်ယၢ်နီၤ. ဒီးတကးဒံးဘၣ် ဖဲပဒၢးဆၢကတီၢ် ဖဲအဝဲအိၣ်လၢပဟၢဖၢပူၤဆၢကတီၢ်န့ၣ် ဒိးန့ၢ်ဘၣ်တၢ်ဟူးတၢ်ဃၣ်ယၢ်နီၤ. သၢထံၣ်လံနီၤ. ဒီးလွံၢ်ထံၣ်တထံၣ်ဟီဒ်န့ၣ်နီၤ, ဖဲပအိၣ်ဖျဲၣ်လီၤဝံၤန့ၣ် မ့ၢ်အမဲာ်သၣ်အခိၣ်သၣ်ခံ အမဲာ်သၣ်အခိၣ်သၣ်ခံ ဒီးအနၢ်ကုနီၤ, ဒ်သိးအကြၢးဘၣ်လီၢ်အိၣ်ကျါန့ၣ် အအိၣ်အဘၣ်လီၢ်ယၢ်နီၤ. ပဘၣ်က့ၤကွၢ်တၢ်တထံၣ်န့ၣ် မ့ၢ်အကဝံၤဧါ မ့ၢ်အကဘံၣ်ဧါ ပတသ့ၣ်ညါဘၣ်နီၤ. မ့ၢ်တၢ်ရဲၣ်န့ၣ် အိၣ်ယၢ်လၢအတအိၣ်လၢအလီၢ်လၢအညီနုၢ်အိၣ်သ့ၣ်တဖၣ်န့ၣ်ဘၣ်န့ၣ်နီၤ. ဒီးကးတထံၣ်န့ၣ်နီၤ, အဝဲမ့ၢ်အထူၣ်ပျၢ်သ့ၣ်မတၤတဘၣ်ဂီၢ်ဘၣ်န့ၣ် အိၣ်ယၢ်နီၤ. ဒ်သိးဒီး အထူၣ်ပျၢ်လၢညီနုၢ်ကြၢးဘၣ်အိၣ်န့ၣ် အတအိၣ်ဘၣ်သ့ၣ်တဖၣ်န့ၣ် မ့ၢ်အိၣ်ယၢ်နီၤ. ဒီးကးတထံၣ်ဟီဒ်န့ၣ်နီၤ, အဝဲအဒိးန့ၢ်ဘၣ်တၢ်ဟူးတၢ်ဃၣ်လၢအခိၣ်နူာ်မ့ၢ်ဂ့ၤ လၢအကိးကျၢၢ်ခံမ့ၢ်ဂ့ၤ ဒ်သိးဒီး meningitis တၢ်ဃၣ်ကျါန့ၣ် မ့ၢ်အဒိးန့ၢ်ဘၣ်ဝဲဒၣ်က့ဧါနီၤ. အဝဲ မ့ၢ်ဒိးန့ၢ်ဘၣ်ဝဲဒၣ်န့ၣ် ခီပညီလၢ်လၢ်အိၣ်လၢအဝဲသ့ၣ်န့ၣ် နၢ်တအၢသ့စ့ၢ်ကီးန့ၣ်လီၤနီၤ. ဒီးကးတထံၣ်ဟီဒ်န့ၣ် မ့ၢ်အခိၣ်သၣ်ခံန့ၣ် အဘၣ်ဒိဘၣ်ထံးလၢအခိၣ်သၣ်ခံလၢဘၣ်လဲၤမံတ့ၢ်လၢတၢ်ဆါဟံၣ်သ့ၣ်တဖၣ်န့ၣ် အအိၣ်ယၢ်နီၤ. ဒီးကးတထံၣ်ဟီဒ်န့ၣ်နီၤ, အဝဲမ့ၢ် လီၤဂာ်ဒ်သိးပှၤကဘၣ်ဟ့ၣ်လီၤအီၤကသံၣ်သ့ၣ်တဖၣ်နီၤ, လီၤဂာ်ဒ်သိးပဖိတၢ်ဆံးတနီၤနီၤဟီ အမ့ၢ်အိၣ်ဒီး cancer သ့ၣ်မတၤန့ၣ် ပဘၣ်ဟ့ၣ်အီၤ chemotherapy သ့ၣ်မတၤအိၣ်န့ၣ်ဧါ. အဃိန့ၣ် အဝဲတၢ်သ့ၣ်တဖၣ်န့ၣ် မ့ၢ်ကဲထီၣ်သးဒီးပဖိစ့ၢ်ကီးန့ၣ် တဘျီတခီၣ်န့ၣ် အလၢ်လၢ်အိၣ်လၢမၤဟ့ၣ်အဝဲသ့ၣ် တၢ်ဂ့ၢ်ကီလၢတၢ်နၢ်ဟူအိၣ်သ့ဝဲစ့ၢ်ကီးန့ၣ်လီၤနီၤ. ဒီးကးတထံၣ်ဟီဒ်န့ၣ်နီၤ, ဟံၣ်ဖိဃီဖိလၢအမိၢ်ပၢ်မ့ၢ်ဂ့ၤ အဖံဖုမ့ၢ်ဂ့ၤ အဝဲသ့ၣ်အိၣ်ဒီးတၢ်နၢ်တအၢန့ၣ် အိၣ်ယၢ်နီၤ. အမ့ၢ်အိၣ်ဟီဒ်တဘျီတခီၣ်န့ၣ် အဖိမ့ၢ်ဟဲလီၤဟီဒ်န့ၣ် မၤဟ့ၣ်ဖိနၢ်တအၢကဲထီၣ်သးသ့စ့ၢ်ကီးန့ၣ်လီၤ. အလီၢ်ခံကတၢၢ်တထံၣ်န့ၣ်နီၤ, မိၢ်ပၢ်န့ၣ် မ့ၢ်နဆိကမိၣ်နဖိန့ၣ် အအိၣ်ဒီးတၢ်ဂ့ၢ်ကီလၢအတၢ်နၢ်ဟူန့ၣ် အိၣ်ယၢ်နီၤ, အနၢ်တအၢယၢ်နီၤ. ထဲဒၣ်လၢပမ့ၢ်ဆိကမိၣ်တစဲးဖိန့ၣ်ဘၣ်လီၤ, တဘျုးအိၣ်ခိးဘၣ်နီၤ, တဘျုးအိၣ်ခိးဘၣ်, မၤလီၤပှၢ်မ့ၢ်တထံၣ်ဃီဒီး ပကလဲၤစံးပဖိအတၢ်နၢ်ဟူတထံၣ်ဃီန့ၣ်လီၤနီၤ. တၢ်သံကွၢ်သ့ၣ်တဖၣ်အံၤ နမ့ၢ်အဲၣ်ဒိးသ့ၣ်ညါအါထီၣ်န့ၣ်နီၤ, အဝဲဝံသးစူၤ အဝဲ နကး န doctor န့ၣ်နီၤ, အဝဲသ့ၣ်ကမၤ အဝဲသ့ၣ်ကစံးပၠးအါထီၣ်ဝဲနီၤ, ကမၤစၢၤဝဲ ကသ့အဂီၢ်န့ၣ် အဃိန့ၣ်မၤ appointment န့ၣ်တက့ၢ်နီၤ. လၢခံန့ၣ်နီၤ, ယစံးဘျုးဘၣ်ပှၤကွၢ်တၢ်ဖိကိးဂၤဒဲးနီၤ, ဒ်သိးနသုဟ့ၣ်လီၤတၢ်ဆၢကတီၢ်ဒီးဟဲကွၢ် တၢ်ဂ့ၢ်ပတဲသကိးတၢ်ဂ့ၢ်ဘၣ်ဃးဒီး hearing loss နီၤ, တၢ်နၢ်တအၢတခါအံၤနီၤ, မ့မ့ၢ်အတၢ်ဂ့ၢ်ကီဘၣ်ဃးဒီးတၢ်နၢ်ဟူတၢ်သ့ၣ်တဖၣ်တခါအံၤန့ၣ် စံးဘျုးဘၣ်မုၢ်ဂၢ်ဖါတံၢ်ကိးဂၤန့ၣ်လီၤနီၤ. ပှၤလၢမ့ၢ်အဲၣ်ဒိးသ့ၣ်ညါအါထီၣ်ဘၣ်ဃးဒီးတၢ်အိၣ်ဆူၣ်အိၣ်ချ့လၢအဂုၤအဂၤသ့ၣ်တဖၣ်န့ၣ် ဝံသးစူၤ လဲၤကွၢ်ဖဲ KSN Facebook မ့တမ့ၢ်ဘၣ် လဲၤကွၢ်ဖဲ KSN website န့ၣ် သ့ဝဲန့ၣ်လီၤနီၤ. ဒီးပှၤလၢမ့ၢ်အဲၣ်ဒိးသ့ၣ်ညါတၢ်ဂ့ၢ်လၢအဂုၤအဂၤအါထီၣ်နီၤ လၢ ဝံသးစူၤ ကွဲးလီၤဖဲ comment နီၤ, comment ကွဲးလီၤတၢ်ဂ့ၢ်တၢ်ကျိၤလၢ နဘၣ်သးသ့ၣ်ညါန့ၣ် မတၤဒုယ့ၢ်လဲၣ်ဒီး ပကဟးဃုအါထီၣ်ဒီး ပကဟဲတဲသကိးနၢ်ဟူသကိးလိာ်သးန့ၣ်လီၤနီၤ. ဒီးပှၤလၢမ့ၢ် ပသးဟ့ၣ်ဂံၢ်ဘါပှၤနီၤ, ဟ့ၣ်ဂံၢ်ဘါပှၤဝံသးစူၤ ကိးလီၤဆီလီၤ like ဒီး share လၢပှၤဂုၤပှၤဂၤအိၣ်နီၤ, ဒ်သိးဒီးပမ့ၢ်ထံၣ်လၢ like ပှၤ like ဝဲဒီး ပကသးခုနီၤ, လၢခံပဂံၢ်ဘါလၢပကမၤ ပကတဲဘၣ်ဃးဒီးတၢ်အိၣ်ဆူၣ်အိၣ်ချ့သ့ၣ်တဖၣ်ကအါထီၣ်အဂီၢ်အဃိန့ၣ် ဝံသးစူၤနီၤ, ဆီလီၤ like ဒီး share တက့ၢ်နီၤ. ဒီးလၢခံကတၢၢ်န့ၣ်နီၤ, ပစံးဘျုးဘၣ်ပှၤကွၢ်တၢ်ဖိကိးဂၤဒဲး, ဒီးမ်နသုကအိၣ်ဒီးတၢ်အိၣ်ဆူၣ်အိၣ်ချ့န့ၢ်ဂံၢ်န့ၢ်ဘါနီၤ, မၤန့ၢ်အီၣ်ကဲပူၤဒုၣ်ပူၤဒါကိးဂၤနီၤ, တၢ်ဘျုးဒိၣ်မး.